မဆါလါမ့ၢ်ထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠီၣ်ဒိအဝ့ၢ် အ့ဖြ့လါထီၣ်သီ 30 အနံၤ ကၠီၣ်ဒိအဝ့ၢ်ဖီခိၣ် သုးမီၤစိရိၤအသုးရ့ၣ် 545, 546 အပှၤသုးဖိ ပလဲတၢ်လီၢ်ကဝီၤအိၣ်ပှၤသုးဖိသ့ၣ်တဖၣ်ဒီး Joint အတိၢ်ခိၣ်ထီၣ်ခီဒၣ်သုးမီၤစိရိၤပှၤသုးဖိသ့ၣ်တဖၣ်ဒီး ဗျူဟာတၢ်လုၢ်ခိၣ်အပှၤသုးဖိ မံဘီကွ့လီၢ်ကဝီၤအပှၤသုးဖိသ့ၣ်တဖၣ် ခးဆဲးလီၤတၢ်လၢကျိဖးဒိၣ်အါမးဒီး ပှၤသုးဖိအဂၤ 200 အသုးကျိၤခွဲးဒ့ဖးခံကျိၤအတၢ်ဟဲထီၣ်အဆၢကတီၢ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတ့ၢ်ဒုးဝဲဒီး ကၠိကလ့အသဝီဒီး နီၢ်ဆၣ်ကီအသဝီတခီပၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးဒီး သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ ကၠီၣ်ဒိအဝ့ၢ်ဖီခိၣ် သုးမီၤစိရိၤပှၤသုးဖိခးဝ့ၤဝီၤဒၣ်လၢကျိဖးဒိၣ်အဃိ ကဝီၤသၢအကိးညါပူၤ သ့ၣ်ကိဆၣ်တခီပၤ လီၢ်ကဝီၤဖိသၢဂၤဘၣ်ဒိဘၣ်ထံးအိၣ်န့ၣ်လီၤ. တကးဒံးဘၣ် ကၠီၣ်ဒိကီၢ်ကရ့ၣ် အၡၣ်သိလ့ၣ်ကျဲမုၢ်ခိၣ်အဖီခိၣ်တၢ်လီၢ်ကဝီၤတတီၤ သုးမီၤစိရိၤအသုး အောင်ဇေယျ သုးကျိၤအပှၤသုးဖိဒီး KNLA ပာ်ဖှိၣ်ပှၤသုးဖိအကဆူး တၢ်ဒုးဆူၣ်အိၣ်ဒီးခံခီယာ်ဘး တၢ်ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး တုၤဖဲလၢဝၤအသဝီကပၤန့ၣ် ဖဲလါမ့ၢ်ထီၣ် 1 သီအနံၤ KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိ ဒီးအပှၤသုးဖိအဖီလာ်ဘံၣ်ဘၢအပှၤသုးဖိအစိၣ်အိၣ်တီ 13 စိၣ်အိၣ်န့ၣ်လီၤ. လၢဝၤအသဝီသုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးလၢ ခရံာ်ဖိဃ့ဘါထုကဖၣ်တၢ်ကစၢၢ်တခီပၤဒီး KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်လုၢ်ဒိၣ်အီၤဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲတဂၤဒီး ခရံာ်ဖိတၢ်ဃ့ဘါထုကဖၣ်တၢ်ကစၢၢ်တၢ်လီၢ်ကဝီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. KIA ပာ်ဖှိၣ်ပှၤသုးဖိ ပာ်ဖှိၣ်လီၤအသးအပှၤသုးဖိသ့ၣ်တဖၣ်မ့ၢ်ဝဲဒၣ် Kuki National Army Burma, BNA, KNAB အပှၤသုးဖိ, KIA ဂီၤရခါအပှၤသုးဖိ, ABSDF အပှၤသုးဖိ, KPDF အပှၤသုးဖိ, PDF MOD အပှၤသုးဖိ, နၤကါအပှၤသုးဖိပာ်ဖှိၣ်အသုးကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် နၣ်ကၠိကီၢ်ဆၣ် လီခၢၣ်အသဝီကိးညါပူၤ လါမ့ၢ်ထီၣ် 1 သီ ဟါခီ 6 နၣ်ရံၣ် 48 မံးနံးဆၢကတီၢ် သုးမီၤစိရိၤအ jet fighter ဟဲတ့ၢ်လီၤမ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တီခၢၣ်အသဝီအသုးရ့ၣ် 354 အသုးတၢ်လီၢ်ကဝီၤအပှၤသုးဖိန့ၣ် TNLA ပှၤသုးဖိအိၣ်တၢ်လီၢ်ကဝီၤကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone ခးဝဲလၢ howitzer ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. အ့ဖြ့လါထီၣ်သီ 30 မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် မီကီအဝ့ၢ်အမုၢ်လီၤနုာ် သ့စ့ၢ်ကီးအသဝီဒီး ကၠီပိအသဝီအကဆူး သုးမီၤစိရိၤပှၤသုးဖိတ့ၢ်လီၤဝဲဒၣ် ပီၣ် 250 မ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. အ့ဖြ့လါအတီၢ်ပူၤ နၣ်ကၠိကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် 26 ဖျၢၣ် တ့ၢ်လီၤဝဲဒၣ်တၢ်အစုၣ်မ့ၣ်ပိၢ် 37 ဖျၢၣ်ဒီး တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ 32 ဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ထၢနဘ့ၣ်ကီၢ်ဆၣ် စယၤကၠံအဝ့ၢ် သုးမီၤစိရိၤအခလရ 73 သုးရ့ၣ်အပှၤသုးဖိ ကလဲၤထီၣ်လၢသဘျ့ညိၣ်သုးတၢ်လီၢ်ကဝီၤ ကလဲၤဆှၢတၢ်အီၣ်တၢ်အီ ထွါထီၣ်အသုးကျိၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် အ့ဖြ့လါထီၣ် 28 သီ ဂီၤခီအဆၢကတီၢ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ဃုဂၤအိၣ်န့ၣ်လီၤ. အ့ဖြ့လါထီၣ် 28 သီ ဟါခီ 3 နၣ်ရံၣ်အဆၢကတီၢ် တၢ်အူကီၢ်ရ့ၣ် ထၢနဘ့ၣ်ကီၢ်ဆၣ် KNU သုးက့ခံပဲလီၢ်ကဝီၤ သဘျ့ညိၣ်သုးတၢ်လီၢ်ကဝီၤ သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ကက့ၤဆှၢဝဲလၢ စယၤကၠံအဝ့ၢ်လီၢ်ကဝီၤ ခလရ 73 သုးရ့ၣ်အသုးတၢ်လီၢ်ကဝီၤတခီပၤ ထီၣ်ထီၣ်အသုးကျိၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ခီၣ်ခိၣ်တၢ်ဒုးအီၤအဃိ သုးမီၤစိရိၤပှၤသုးဖိသံအါထီၣ်ယဲၢ်ဂၤအိၣ်န့ၣ်လီၤ. တၢ်ဒုးတဘျီ တၢ်အူကီၢ်ဆၣ် ပကဖ အပှၤသုးဖိ တၢ်အူကီၢ်ရ့ၣ် သုးရ့ၣ် 1501 drone ပှၤသုးဖိ သုးရ့ၣ် 3501 သုးကျိၤခံအပှၤသုးဖိ, သုးရ့ၣ် 3502 အပှၤသုးဖိ, သုးရ့ၣ် 3502 သုးကျိၤသၢအပှၤသုးဖိ, KNU သုးက့ခံ သုးရ့ၣ်ဃုအပှၤသုးဖိ, ယီၤနသၣ် drone ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ပကိကီၢ်ဒိၣ် နၢ်တလ့ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢဒမငဲၣ် သုးခီၣ်တၢ်မဲာ်ညါတၢ်လီၢ်ကဝီၤန့ၣ် လါမ့ၢ်ထီၣ် 2 သီ မုၢ်ဆါဂီၤခီ 3 နၣ်ရံၣ် မံးနံး 50 ဆၢကတီၢ် ပကိလီၢ်ကဝီၤ ဗျူဟာ 22 သုးရ့ၣ် 3801 သုးကျိၤခံပှၤသုးဖိ, သုးကျိၤဃုအပှၤသုးဖိဒီး နၢ်တလ့ ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး တၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိ သံကွံာ်သၢဂၤဒီးအပှၤသုးဖိအအိၣ်တီသ့ၣ်တဖၣ်န့ၣ် ပာ်တီသုးတၢ်လီၢ်ကဝီၤထီၣ်ထီၣ်ဃ့ၢ်အဃိ PDF ပှၤသုးဖိရှဲပျီဆၢကတီၢ်မၤန့ၢ်ဝဲ ကၠံၣ်သွံၣ်အကျိတခိၣ်, ကၣ်ဝၣ်အကျိသၢခိၣ်, MA အကျိတခိၣ်, 60 မမ တခိၣ်, 60 မမ အကျိချံခွံဖျၢၣ်, ဝၤယီၤအခီၣ်မ့ၣ်ပိၢ်ယဲၢ်ဖျၢၣ်, တၢ်ဒုး တၢ်ဒုးသိလ့ၣ်မ့ၣ်ပိၢ်လွံၢ်ဖျၢၣ်ဒီး စံၣ်သံအကျိချံအဖျၢၣ် 120 အိၣ်န့ၣ်လီၤ. ဖ့ၣ်ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် ပစိာ်မၠးအသဝီဟံၣ်သ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဟးဟံးန့ၢ်ဝဲ သဝီဖိအတၢ်ပီးတၢ်လီသ့ၣ်တဖၣ် ဖဲလါမ့ၤထီၣ် 1 သီ ဂီၤခီ 11 နၣ်ရံၣ် 55 မံးနံးဆၢကတီၢ်န့ၣ် မံးနံးကါသုးကျိၤအပှၤသုးဖိအတၢ်ဝးနုာ်ဒုးအီၤဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးနးနးသၢဂၤအိၣ်န့ၣ်လီၤ. မုၢ်ထူၣ် 12 နၣ်ရံၣ်ဆၢကတီၢ် ပစိာ်မၠးအသဝီ ဆွဲတလဲတခီပၤ သုးမီၤစိရိၤပှၤသုးဖိစးထီၣ်ဒုးဝဲအဃိ တၢ်ဒုးကဲထီၣ် ဒီးတၢ်ဒုးတီၢ်ပူၤန့ၣ် ချၢၣ်လွံၢ်ထူၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိခးစဲၤလီၤဒၣ်လၢ 120 မမ ကျိဖးဒိၣ်ခံဖျၢၣ်အိၣ်န့ၣ်လီၤ. ဖ့ၣ်ပကိကီၢ်ဒိၣ် လဲၢ်ဒိၣ်ကီၢ်ဆၣ် အ့ဖြ့လါထီၣ် 29 သီ ဟါခီ 5 နၣ်ရံၣ် မံးနံး 50 ဒီးတုၤလၢ 6 နၣ်ရံၣ် မံးနံး 10 ဆၢကတီၢ် နိၣ်ညၣ်သူၣ်အသဝီ, ပီၣ်ဖီပျီအသဝီ, လီၢ်မုၢ်သီအသဝီ, လီၢ်မုၢ်ပဲၣ်အသဝီ, မီလ့အသဝီကိးညါပူၤ သုးမီၤစိရိၤအသုး MI35 ကဘီယူၤ, 112 ကဘီယူၤ ဒီး Jet Fighter ကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အဃိ လီၢ်မုၢ်သီအသဝီဖိ စီၤစၣ်လဲအဟံၣ် ဒီးဟံၣ်လီၢ်ကဝီၤအကိးညါပူၤ ဆဲးကဲး ဒီးဝဲပှၤတၢ်လီၢ် တၢ်ပီးတၢ်လီတၢ်လီၢ်ကဝီၤသ့ၣ်တဖၣ် ဒီးတဲသ့ၣ်တဖၣ် မ့ၢ်အီၤဟးဂီၤကွံာ်အိၣ်န့ၣ်လီၤ. ချၢၣ်ထူၣ်ကီၢ်ရ့ၣ်လီၢ်ကဝီၤကိးညါပူၤ လဲၢ်ဒိၣ်ကီၢ်ဆၣ်, ဆီထံကီၢ်ဆၣ်, မူကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဒီး ကညီဒီကလုာ်တၢ်ပူၤဖျဲးအသုးမုၢ် KNLA တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်အဝီဝီဒီး သုးမီၤစိရိၤပှၤသုးဖိတခီပၤန့ၣ် တၢ်ဒုးတအိၣ်တၢ်လီၢ်ကဝီၤလၢသဝီသ့ၣ်တဖၣ်အကိးညါပူၤ အဝဲသ့ၣ်ခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone အသုးကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ဖ့ၣ်ပကိကီၢ်ဒိၣ် မူကီၢ်ဆၣ် အ့ဖြ့လါထီၣ် 28 သီ ဂီၤခီ 1 နၣ်ရံၣ်ဆၢကတီၢ် သုးမီၤစိရိၤအသုး ခလရ 60 အပှၤသုးဖိ ခလရ 73 ပာ်ဖှိၣ်အပှၤသုးဖိသ့ၣ်တဖၣ် ဟဲအိၣ်တၢ်လီၢ်ကဝီၤလၢ နၣ်ကိ သဝီ, ယ့ဒၣ်ကိသဝီ, ယၤမၠိအသဝီ, ယၤကၠံအ့အသဝီ, ကၠိကိအသဝီ, တီစူအသဝီသ့ၣ်တဖၣ် အသုးတၢ်လီၢ်ကဝီၤယဲၢ်တီၤန့ၣ် KNLA တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဒီး ရှဲပျီကွံာ်ဝဲခဲလၢာ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီးအသုးရ့ၣ်ခိၣ်တဂၤ သံကွံာ်ဒီးအပှၤသုးဖိဘၣ်ဒိဘၣ်ထံးအသံအိၣ်အါမးဒီး အတၢ်စုတၢ်ကဝဲၤသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် သဝီ ခးလီၤတၢ်လၢကျိဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဒီးအပှၤသုးဖိသ့ၣ်တဖၣ်အိၣ်ဝဲလၢသဝီသ့ၣ်တဖၣ်အကိးညါပူၤအဃိ ဒူဖိသဝီဖိသ့ၣ်တဖၣ်ဘၣ်တထီၣ်တဃ့ၢ်ဒီး သဝီဖိသ့ၣ်တဖၣ်န့ၣ် အဝဲသ့ၣ် ဘၣ်အိၣ်ဒီးတၢ်ကီတၢ်ခဲ အကလုာ်ကလုာ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မ့ၢ်ဆၣ်ကီၢ်ရ့ၣ် စံးမံခိၣ်အဝ့ၢ်ကိးညါပူၤ အ့ဖြ့လါထီၣ်သီ 30 မုၢ်နၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုးခိၣ်တဂၤဒီးအတၢ်မဲာ်ချံခံဂၤ ဟးဆှဲးတၢ်ဆၢကတီၢ်န့ၣ် မၠဲၣ်ယါ Black Dragon MBT အပှၤသုးဖိသ့ၣ်တဖၣ် အတၢ်ဒုးအဃိ သုးမီၤစိရိၤပှၤသုးဖိသၢဂၤစလဲၤသံကွံာ်ဒီး သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ကျည်သံအကျိခံခိၣ်ဒီးကျိချံ 18 ဖျၢၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.